could you save by switching? Tail wagging welcome. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲး. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲး, စကဲမူဟဲကဒါဒီးလံ, ယွၤဆိၣ်ဂ့ၤယပှၤကလုာ်ယပှၤကညီကိးဂၤဒဲး. Hello. Hi. Oscar say မုၢ်ဂ့ၤ. ယထံၣ်ပှၤညီခံဂၤလီၤမုၢ်, အပှၤညီဂၤ 40 န့ၣ် ထံၣ်လၢအဟဲ comment ခံဂၤ. ဝဲတယု ဘာသတင်းထူးလဲ၊ သတင်းကတော့ အများကြီးပါပဲရှင်။ ကျမဆီက သတင်းဆိုရင် ဘာလဲဆိုတော့ လူများများပြား သိထားတာပေါ့နော်။ Hello ဘၣ်နီၤ. Where are you from? You want to know where I'm from? Check out my clothes. Huh? ဂီၤလၢအဂ့ၤနီၤ, နံၤလၢအဂ့ၤ, ဟါလၢအဂ့ၤတနီၤလံ, ဒီးနၤလၢအဂ့ၤလၢယိၤကီၢ်, ဂီၤလၢအဂ့ၤလၢအမဲရကၤ, နံၤလၢအဂ့ၤလၢနီၣ်ဝ့ Europe နီၤ. China. I don't look like Chinese. Look at me, how beautiful I am. Huh? Oh. တဲလၢလီၤဂာ်တရူးဒီး Chinese န့ၣ် အမဲာ်သၣ်ချံအိၣ်ယဲအံၤ. တမျိုးမထင်နဲ့နော် မမရေ။ ဘာမှမထင်ပါဘူးရှင်။ ဘာပြောချင်နေတာလဲရှင်။ ဒီးတနံၤညါန့ၣ် ခဲပာ်ဖျါဝဲဒၣ်တၢ်အိၣ်ဝဲဒၣ်အခီၣ်ထံးခံထံၣ်ဝံၤလီၤန့ၣ် ပကစးတဲလၢတၢ်ကစီၣ်သ့ၣ်တဖၣ်လၢယဒိးန့ၢ်ဘၣ်လံာ်တဘ့ၣ်လၢသုးက့ယဲၢ်ဟီၣ်ကဝီၤ လၢဘၣ်ဃးဒီးခိၣ်နၢ်သ့ၣ်တဖၣ်အတၢ်ဖံးတၢ်မၤအဃိသတးန့ၣ်ဒီး အဆိကတၢၢ်ခီဒုန့ၣ် ယကဟဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ ဘၣ်ကီဘၣ်ခဲလၢအဝဲစံၣ်ယါလၢသုးက့ဃု သုးက့နွံဟီၣ်ကဝီၤလၢတၢ်ဒုးကဲထီၣ်သးဆူၣ်ဆူၣ်သ့ၣ်တဖၣ်န့ၣ်နီၤ ပှၤကညီလၢ အဲၣ်ဒိးဆီၣ်ထွဲမၤစၢၤဒၣ်ဘၣ်ကီဘၣ်ခဲလၢထံဆၢကီၢ်ဆၢသ့ၣ်တဖၣ်န့ၣ် စဲးသွဲးယၤသ့ ဒီးပကဆှၢဒၣ်ရဲၣ်လၢဘၣ်ကီဘၣ်ခဲသ့ၣ်တဖၣ်အိၣ်ဒၣ်ရဲၣ်လီၤမ့ၢ်နီၤ. ဒီးလၢယအိၣ်နာ်က့န့ၣ် တၢ်ဆီၣ်ထွဲမၤစၢၤအိၣ်ဒၣ်တဆံးတက့ၢ်လၢဘၣ်ဃးဒီးဘၣ်ကီဘၣ်ခဲအဃိသတးန့ၣ် ဒီးပှၤကညီလၢဘၣ်သးမၤဝဲဒၣ် ဘၣ်သးဆီၣ်ထွဲအါထီၣ်ဝဲဒၣ်ခီဒုန့ၣ် ဟဲစဲးသွဲးယၤသ့ 10 နံၣ် 20 နံၣ် ယဲၢ်ဘးနံၣ်နီၤ. အဝဲန့ၣ်ခီဒုန့ၣ် ပပှၤကလုာ်လၢဘၣ်ကီဘၣ်ခဲလၢထံလီၢ်ကီၢ်ပူၤသ့ၣ်တဖၣ် အဝဲသ့ၣ်စံၣ်မှံဟးဖျိးဝဲဒၣ်န့ၣ် အဝဲသ့ၣ်စံၣ်မှံဟးဖျိးဝဲဒၣ်န့ၣ် တမ့ၢ်လၢအဝဲဒၣ်ပကတဲလဲၣ် တနီၤနီၤခီဒုန့ၣ် ပှၤလဲၤမၤစၢၤတုၤ တနီၤနီၤန့ၣ် ပှၤလဲၤမၤစၢၤတတုၤဘၣ်. အဃိသတးန့ၣ် တဘျီတခီၣ်ခီဒုန့ၣ် ကမျၢၢ်သ့ၣ်တဖၣ်ထံၣ်တၢ်လၢ အဝဲ ကမျၢၢ်သ့ၣ်တဖၣ်ထံၣ်တၢ်လၢဘၣ်ကီဘၣ်ခဲအဃိသတးန့ၣ်ဒီး ကမျၢၢ်သ့ၣ်တဖၣ်လဲၤမၤစၢၤကဒါ ကမျၢၢ်ယဲန့ၣ်အိၣ်စ့ၢ်ကီးလီၤ. အဃိန့ၣ်ဒီး ယအဲၣ်ဒိးဒုးသ့ၣ်ညါဘၣ်သးကမျၢၢ်လၢထံဖိထံချၢကီၢ်ချၢသ့ၣ်တဖၣ်လၢ သုမ့ၢ်ဘၣ်သးဆီၣ်ထွဲမၤစၢၤ ဘၣ် သုမ့ၢ်ဘၣ်သးဘၣ်ဆီၣ်ထွဲမၤစၢၤဝဲဒၣ် အဝဲဒၣ်သုမ့ၢ်ဘၣ်သးဆီၣ်ထွဲမၤစၢၤဝဲဒၣ်ဘၣ်ကီဘၣ်ခဲအီၤဒ်န့ၣ် သုဟဲစဲးသွဲးယၤသ့နီၤ. ခဲကဲန့ၣ် ဘၣ်ကီဘၣ်ခဲသ့ၣ်တဖၣ်န့ၣ် အဝဲသ့ၣ်စံၣ်ပယီၤသုးမီၤစိရိၤန့ၣ် အခီၣ်ဖံးတအိၣ်ဘၣ်. အဆ့ကူဆ့ကၤတနီၤနီၤန့ၣ် အဆ့ကၤမးတပာ်ဘၣ်ပာ်အဖျီၣ်ခံလီၤ. ကဲန့ၣ်အိၣ်ဒီဒူၣ်ဒီးဖိဒံဖိသၣ်တနီၤနီၤခီဒ်န့ၣ် အဝဲအနီၢ်ဆံးဘျီဒီးတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်အိၣ်က့ဒီး ဖိတနီၤနီၤခီဒ်န့ၣ် ဖိအါလံၤအါဘျီဒီးတၢ်အီၣ်မ့ၢ်တပှဲၤဘၣ်သ့ၣ်တဖၣ်န့ၣ် အိၣ်စ့ၢ်ကီးလီၤနီၤ. Vietnamese? No, I'm not Vietnamese. Look at me, look at me, how beautiful I am. အဃိသတးန့ၣ် ပှၤကညီလၢဘၣ်သးဆီၣ်ထွဲဘၣ်စၢၤမၤစၢၤဘၣ် တဲန့ၣ်လီၤလၢ sorry အဝဲဒၣ်ပှၤကညီလၢမ့ၢ်ဘၣ်သးဆီၣ်ထွဲမၤစၢၤဘၣ်ဃးထံဖိကီၢ်ဖိလၢစံၣ်မှံဟးဖျိးသ့ၣ်တဖၣ်ဟီဒ်န့ၣ် သုဟဲစဲးသွဲးယၤသ့နီၤ. ပကမၤသကိးဘၣ်လဲၣ်န့ၣ် ပပှၤကလုာ်ပပှၤကညီဖိသ့ၣ်တဖၣ်န့ၣ် ပသုးမုၢ်သံၣ်ဘိန့ၣ် သူအဝဲဒၣ်မူဝဲဒၣ်လၢကမျၢၢ်လီၤ. အဃိသတးန့ၣ် ပကမျၢၢ်မ့ၢ်မူမး ပသုးမုၢ်သံၣ်ဘိမူသ့, ပကမျၢၢ်မ့ၢ်မူမး ပပှၤကညီဖိသ့ၣ်တဖၣ်န့ၣ် ပကသူၣ်ထီၣ်ပထံပကီၢ် ပတၢ်သဘျ့ကသ့ဝဲဒၣ်အဃိသတးန့ၣ်ဒီး ပကဘၣ်အူစါပ့ၤဝဲဒၣ်ကမျၢၢ်သ့ၣ်တဖၣ် ဒိၣ်ဒိၣ်မုၢ်မုၢ်လီၤ. လၢအဆၢကတီၢ်ခဲခဲအံၤ ပသ့ၣ်ညါ ကရၢမိၢ်အဝဲဒၣ် KNU န့ၣ် အိၣ်ဒီးကရၢမိၢ်ပှၢ် အိၣ်ဒီးစံးဘှါယ့ အိၣ်ဒီးမတၤဒု ဘၣ်ဆၣ်သနာ်က့စံးဘှါယ့သ့ၣ်တဖၣ်န့ၣ် အဝဲလဲၤဖဲလဲၣ်န့ၣ် ပှၤကိးဂၤဒဲးသ့ၣ်ညါလီၤ. အဃိသတးန့ၣ်ဒီး ပမ့ၢ်ဘၣ်ကွၢ် ပမ့ၢ်ကွၢ်ကဒါတကဲန့ၣ် တခါခီဒုန့ၣ် ပကထံၣ်ဘၣ်စ့ၢ်ကီးလၢပှၤကညီလၢကဘၣ်ကီဘၣ်ခဲန့ၣ် ကမျၢၢ်ထံဖိကီၢ်ဖိလၢ လိၣ်ဘၣ်ဒၣ်ပတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်လီၤ. အဃိသတးန့ၣ် သုပတဘၣ်ကွၢ်တၢ်ဒ်န့ၣ်တဂ့ၤဒီး ပက တၢ်လၢသ့အိၣ်တၢ်သ့အိၣ်ဒီးပှၤ ပကကွၢ်ကဒါတၢ်လၢနီၢ်သးတကပၤလၢပမၤစၢၤပှၤကညီလၢပဃၢၤန့ၣ် ပဒိးန့ၢ်ဘၣ်က့ၤဝဲဒၣ် ပတဟၢတၢ်ဆိၣ်ဂ့ၤသ့ၣ်တဖၣ်လီၤန့ၣ် ပကက့ၤကွၢ်ကဒါလၢ အဝဲအကျဲတဘိန့ၣ်မ့ၢ်နီၤ. ပတဘၣ် ပတကွၢ်လၢ တၢ်ဆီၣ်ထွဲမၤစၢၤကမျၢၢ်တကပၤန့ၣ်ခီဒုန့ၣ် ပတကွၢ်လၢအခိၣ်အနၢ်သ့ၣ်တဖၣ်တၢ်ဖံးတၢ်မၤဘၣ်. ပတကွၢ်စ့ၢ်ကီးလၢအဝဲဒၣ် တဂၤဒီးအဝဲသ့ၣ် ခိၣ်နၢ်သ့ၣ်တဖၣ်အတၢ်ဟူးတၢ်ဂဲၤဘၣ်. ပကကွၢ်ဝဲဒၣ်လၢကမျၢၢ်တဂၤလၢဘၣ်ကီဘၣ်ခဲ ပကကွၢ်အီၤဒ်သိးဒီးပှၤဟီၣ်ခိၣ်ဖိတဂၤဘၣ်ကီဘၣ်ခဲဒီး ပကမၤစၢၤဒ်သိးဒီး အဝဲဒၣ် ပကတဲလဲၣ် တၢ်သူၣ်ကဆှီသးကဆှီလၢ တၢ်ဆိကမိၣ်လၢအဃၣ်ဃၢၤတအိၣ်နီတမံၤဘၣ်န့ၣ်မ့ၢ်နီၤ. အဃိသတးန့ၣ် အဲၣ်ဒိးသ့ၣ်ဒုးသ့ၣ်ညါဘၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အ့ၣ်ရှဲရှဲလဲလဲတခါမ့ၢ်နီၤ. အဝဲန့ၣ်ခီန့ၣ် ဘၣ်ဃးလၢဘၣ်ကီဘၣ်ခဲ ခံထံၣ်တၢ်ပာ်ဖျါခီဒုန့ၣ် ယဟဲဃ့ဝဲဒၣ်တၢ်ဆီၣ်ထွဲမၤစၢၤလၢ အဝဲဒၣ် ပကသူၣ်ထီၣ်ဒၣ်တၢ်သူၣ်ထီၣ်လၢအဝဲဒၣ် ဘၣ်ဃးဒီးလၢသုးက့ဃု အဝဲဒၣ်လၢ KTLA ဟီၣ်ကဝီၤ လၢပကသူၣ်ထီၣ်ဒၣ်တၢ်သူၣ်ထီၣ်လၢအမ့ၢ်ဝဲဒၣ် အဝဲသုးပကမၤထီဒါသုးတၢ်သိၣ်လိ, သုးတၢ်သိၣ်လိန့ၣ် ကအိၣ်လၢအဂၤ 100 ဒီးကသံၣ်သရၣ်န့ၣ် 25 ဂၤ, အဃိသတးန့ၣ်ဒီး ပှၤကညီလၢဘၣ်သးဆီၣ်ထွဲမၤစၢၤဘၣ်ဃးဒီးသုးတၢ်သိၣ်လိတၢ်သူၣ်ထီၣ်မ့ၢ်ဂ့ၤ, ကသံၣ်သရၣ်တၢ်မၤလိမ့ၢ်ဂ့ၤဒီး တၢ်အီၣ်ပှ့ၤတၢ်အီၣ်မ့ၢ်ဂ့ၤ uniform မ့ၢ်ဂ့ၤန့ၣ် သုဟဲစဲးသွဲးယၤတ့ၢ် ဘၣ်မနုၤအဃိသတးလဲၣ်န့ၣ် ခဲကဲန့ၣ် KTLA တကပၤန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် အါထီၣ်ဒၣ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ ပဘၣ်လဲၤဆိတသိးဝံၤတသိး, ဘၣ်သးထီၣ်ဘၣ်သးတၢ်သိၣ်လိသ့ၣ်တဖၣ်အါအါဂီၢ်လီၤ. ဘၣ်ပဘၣ်လဲၤဆိတသိးဝံၤတသိး. ခဲကဲအံၤန့ၣ် ပှၤကညီအါဒံအါဂၤ သူၣ်ဘီၣ်သးစၢ်လၢဒဲကဝီၤတကပၤမ့ၢ်ဂ့ၤ, လၢဘီကီးတကပၤ, လၢမဲၢ်စီးတကပၤ, လၢထံဆၢကီၢ်ဆၢသ့ၣ်တဖၣ်န့ၣ် ဟဲဃ့ကဲဝဲဒၣ်ကီၢ်သူလ့ၤသုးမုၢ်ဒိၣ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့လၢ ပတၢ်ပကျိၣ်စ့တၢ်ဆီၣ်ထွဲမၤစၢၤသ့ၣ်တဖၣ်တလၢတပှဲၤဘၣ်အဖီခိၣ် ဒီးပကတူၢ်လိာ်ကိးဂၤဒဲး ပတူၢ်လိာ်တသ့ဘၣ်အဖီခိၣ်န့ၣ်နီၤ အဝဲဒၣ် ပကမၤဆိတသိးဝံၤတသိးမ့ၢ်နီၤ. အဃိန့ၣ် ပလိၣ်ဘၣ်စ့ၢ်ကီးဝဲဒၣ်ကမျၢၢ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤ, ဒီးပလိၣ်ဘၣ်စ့ၢ်ကီးကမျၢၢ်ထံဖိကီၢ်ဖိတၢ်ထုကဖၣ်, ပလိၣ်ဘၣ်စ့ၢ်ကီးတၢ်ခဲလၢာ်ခဲဆ့လၢအဝဲဒၣ် ပကမၤတၢ်တခါတခါန့ၣ် ပလိၣ်ဘၣ်စ့ၢ်ကီးသုတၢ်မၤစၢၤလၢအဝဲဒၣ် ဖဲအသ့တမံၤမ့ၢ်နီၤ. အဃိသတးန့ၣ် သုမ့ၢ်ဘၣ်သးမၤစၢၤဘၣ်သး ဘၣ်ကီဘၣ်ခဲန့ၣ် ဟဲစဲးသွဲးယၤလၢထံဆၢကီၢ်ဆၢလၢသုးက့ဃုသုးက့နွံအဘၢၣ်စၢၤ, ဒီးခံခါတခါကီၢ်ဒုန့ၣ် လၢသုမ့ၢ်ဘၣ်သးဆီၣ်ထွဲမၤစၢၤဘၣ်သးကီၢ်သူလ့ၤသုးမုၢ်ဒိၣ်သု ဘၣ်သးထံၣ်ဘၣ်သးလၢကီၢ်သူလ့ၤသုးမုၢ်ဒိၣ်အသုးအိၣ်ထဲလဲၣ်န့ၣ် တယံာ်လၢၤဘၣ်န့ၣ် သုကသ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဆူၣ်ထီၣ်ဝဲဒၣ်လီၤတံၢ်လီၤဆဲးလီၤနီၤ. အဃိန့ၣ်ဒီး ပအဲၣ်ဒိးလၢသုဟဲစဲးသွဲးလၢပှၤ ဒီးမၤသကိး ပကဆီၣ်ထွဲသကိး ပပှၤကလုာ်ဒုးပအဲၣ်ကိးဂၤဒဲးလီၤ. ခဲခဲဒုးအတဒူၣ်န့ၣ်ဒုးလီၤ. လၢအဝဲဒၣ် ဟူးဂဲၤလၢတၢ်ဂ့ၢ်လၢအဂၤသ့ၣ်တဖၣ်န့ၣ် ကဟူးဂဲၤဝဲဒၣ်လီၤ. တၢ်ခဲလၢာ်ခဲဆ့န့ၣ် အဝဲကက့ၤကဲထီၣ်သးတမံၤဃီဒီး ပကသူၣ်ထီၣ်က့ၤဝဲဒၣ်ပကီၢ်သူလ့ၤလၢအမ့ၢ်ဝဲဒၣ်ကီၢ်လၢအသဘျ့တဘ့ၣ် အကသ့အဂီၢ်န့ၣ် အဝဲဒၣ်ပလိၣ်ဘၣ်စ့ၢ်ကီး ထံဖိကီၢ်ဖိကမျၢၢ်တၢ်ဆီၣ်ထွဲမၤစၢၤ အဃိသတးန့ၣ်ဒီး ပဟဲဒုးသ့ၣ်ညါလိာ်သးလၢမုၢ်မဆါတနံၤညါအံၤလီၤ. ပကလဲၤကဒါလၢညါတခါ လၢညါတခါခီဒ်န့ၣ် စကဲမူဘၣ်သးဟဲတဲပၠးဘၣ်ဃးဒီးဝဲဒၣ်ဒီးလၢ အဝဲဒၣ်ပှၤကညီတနီၤနီၤတနၢ်ပၢၢ်ဝဲဒၣ်ဘၣ် တုၤဒၣ်လဲာ်လၢအဝဲဒၣ်ပဒိၣ်သမ့ၤထိဒၣ်လဲာ်န့ၣ် တနၢ်ပၢၢ်ဘၣ်အဃိသတးန့ၣ် စကဲမူ အဝဲဒၣ်စကဲမူကဟဲ ရှင်းပြဝဲဒၣ်လၢတနံၤညါအံၤမ့ၢ်နီၤ. တၢ်ဂ့ၢ်တပှၤကညီလၢအတသ့ၣ်ညါဒၣ်ကညီတၢ်စံၣ်စိၤတဲစိၤ ပှၤကညီလၢအတဃုသ့ၣ်ညါဝဲဒၣ် အဝဲဒၣ်ထံရူၢ်ကီၢ်သဲးအတၢ်လဲၤကျဲဒီးထံဂၤကီၢ်ဂၤအတၢ်ဖံးတၢ်မၤလၢ ဒိၣ်ထီၣ်က့ၤအထံသဘျ့ကီၢ်သဘျ့ဒ်လဲၣ်သ့ၣ်တဖၣ်န့ၣ် ပှၤကညီလၢတနၢ်ပၢၢ်ဘၣ်ခီဒုန့ၣ် က translate ဝဲဒၣ် အမျိုးမျိုးလီၤ. ဘၣ်ဆၣ်သနာ်က့ကဒီး ပကဘၣ်ရှင်းပြလိာ်သးခီဖျိလၢ အဝဲသ့ၣ်တနၢ်ပၢၢ်ဘၣ်အဃိန့ၣ် တဲကမၣ်ဘၣ်ဃိ နၢ်ပၢၢ်ထီဒါခီအီၤဒ်န့ၣ် ပတသ့ၣ်ညါဘၣ်. တမံၤဂ့ၤတမံၤဂ့ၤခီဒုန့ၣ် ပတၢ် ပကဘၣ်ရှင်းပြလိာ်သးလၢ အဝဲဒၣ် တဂၤဒီးတဂၤမ့ၢ်နီၤ. ပှၤကညီလၢအသးဟ့ပှၤဒ်ပရှင်းပြနာ်က့န့ၣ် အတနၢ်ပၢၢ်ဘၣ်. ပှၤကညီလၢတသးဟ့ပှၤဘၣ် ဘၣ်သးနၢ်ပၢၢ်ခီဒုန့ၣ် ပမ့ၢ်ရှင်းပြန့ၣ် အကနၢ်ပၢၢ်ဝဲဒၣ်လီၤ. အဒိ ဒ်သိးဒီးဖု အဝဲဒၣ် ဖုကဲလိာ် သရၣ်ကဲလိာ် ဖးထီၣ်ဝဲဒၣ်လံာ်တဘ့ၣ်လၢ ပကမၤပတုာ်ဝံၤတၢ်ပၢၢ်ဆၢမုၢ်နံၤလီၤ. ပက celebrate က့ၤလၢတၢ်သဘျ့မုၢ်နံၤန့ၣ် အဲၣ်ဒိးတဲသုဒ် တၢ်လၢအခီပညီန့ၣ်မ့ၢ်ဝဲဒၣ်ဒ်ဒ် ပဝဲဒၣ်ပကဲကီၢ်သူလ့ၤဖိန့ၣ် ကဲဒၣ်ပှၤကညီလၢအိၣ်ဒီးအထံအကီၢ် ပှၤကလုာ်တကလုာ်လၢအိၣ်ဒီးတၢ်ဆဲးတၢ်လၤ ကလုာ်တကလုာ်လၢ အိၣ်ဒီး အဝဲဒၣ် အကစၢ်ဒၣ်ဝဲအလံာ်အလဲၢ်လီၤ. အဃိသတးန့ၣ် ပအဲၣ်ဒိးလၢပဝဲဒၣ်ပှၤတကလုာ်န့ၣ် သုပှၤတပၢပှၤနီတဂၤတဂ့ၤ ဒီးပပှၤပတကလုာ်န့ၣ် ဒ်သိးဒီးလၢပကအိၣ်ဒီးပကစၢ်ဒၣ်ဝဲတၢ်သဘျ့တၢ်ဖံးတၢ်မၤအဂီၢ်န့ၣ် ပကဒုးအိၣ်ထီၣ်ဝဲဒၣ်တၢ်သဘျ့အမုၢ်နံၤန့ၣ်လီၤ. တလိၣ်လၢတၢ်ဒုးတၢ်ယၤဝံၤမး ပတၢ်သဘျ့အိၣ်တမ့ၢ်ဘၣ်. ပမ့မ့ၢ်ပှၤကညီတကလုာ် ပမ့မ့ၢ်ပှၤတဖုလၢ ပလီကီပထံသဘျ့ကီၢ်သဘျ့ ပမ့မ့ၢ်ပှၤကညီတဖုလၢ ပလိၣ်ဘၣ်က့ၤ ပဘၣ်သးဆၢထၢၣ်သဘျ့န့ၣ် ပကဘၣ် declare လီၤပသး ပကဘၣ်ကိးသတြီလၢပကဲပှၤသဘျ့တဖုလီၤ. ပတလိၣ်ဘၣ်ဝဲဒၣ်ပယီၤပၢပှၤဘၣ်န့ၣ် ပကဘၣ်ဆၢတဲာ်လီၤပကစၢ်သး ပကဘၣ်ကိးသတြီထီၣ်ဝဲဒၣ်လၢပကဲပှၤသဘျ့တဖု. တမ့ၢ်လၢပတဲ ပကဲသိးဒီးလၢ statement တဘ့ၣ်လၢဘၣ်တၢ်ဖးထီၣ်န့ၣ် တမ့ၢ်လၢ ပကပပာ်ပတုာ်ဝဲတၢ်ပၢၢ်ဆၢ ဘီဒ်န့ၣ် တၢ်ပၢၢ်ဆၢမုၢ်နံၤဒီး ပက celebrate ထဲလၢ အဝဲဒၣ် ပက celebrate ထဲလၢအဝဲဒၣ်တၢ်သဘျ့ အတမ့ၢ်ဘၣ်. တၢ်လၢတၢ်ပၢၢ်ဆၢန့ၣ် အကစဲးလဲၤသးလီၤ. ဘၣ်ဆၣ်သနာ်က့ ပဝဲဒၣ်ပှၤကညီတကလုာ်လၢပသ့ၣ်ညါလီၤသးပှၤတကလုာ်န့ၣ် ပကဘၣ်အိၣ်ဒီး ပကစၢ်ဒၣ်ဝဲအတၢ်သဘျ့အဃိသတးန့ၣ် ပပာ်လီၤပသးလၢပှၤကညီလၢအသဘျ့တဖု အဃိသတးန့ၣ် ပကဒုးအိၣ်ထီၣ်တၢ်သဘျ့မုၢ်နံၤလီၤ. ဒ်သိးဒီးကီၢ်အမဲရကၤ, ကီၢ်အမဲရကၤလၢညါခါန့ၣ် အမ့ၢ်တစးထီၣ်ဒုးဒၣ်ဒံးဘၣ်, အ declare လီၤအသးလၢအကဲဒၣ်ပှၤ independent လံ, အ declare လီၤအသးလၢပှၤကညီလၢအကဲတၢ်သဘျ့လံ, နထံၣ်ဧါ. အဒ်န့ၣ်တၢ်ဒုးတၢ်ယၤဝံၤလံဧါ, အတဝံၤဒံးဘၣ်, နထံၣ်ဧါ. အဃိန့ၣ် တၢ်လၢပမၤတၢ်တခါဘၣ်တခါန့ၣ် ပကဘၣ်အိၣ်ဒီးပတၢ်ပညိၣ်ပတၢ်မုၢ်လၢ်ကွၢ်စိဒီး ပကဘၣ်ဒုးသ့ၣ်ညါဝဲဒၣ် ကလုာ်ဒူၣ်ဖိလၢအဂၤမ့ၢ်ဂ့ၤ, ပယီၤသုးမီၤစိရိၤလၢပဒုးမ့ၢ်ဂ့ၤန့ၣ် ပကဘၣ်ဒုးသ့ၣ်ညါဝဲသ့ၣ်လၢ ယၤယကဲဝဲဒၣ်ကီၢ်သူလ့ၤဖိ, ယၤယကဲဒၣ်ပှၤကညီတကလုာ်လၢအိၣ်ဒီးယလံာ်ယလဲၢ်ယထူသနူ, ယတၢ်ဆဲးတၢ်လၤန့ၣ် ယကဲဒၣ်ပှၤသဘျ့တဖုလီၤန့ၣ်, ပကဒိးသ့ၣ်ညါကိးသတြီထီၣ်ဝဲဒၣ်လၢဟီၣ်ခိၣ်ဒီတဖျၢၣ်ဒ်သိးဒီးလၢပှၤကသ့ၣ်ညါပှၤလၢပှၤကညီတကလုာ် တဘၣ်မ့ၢ်ပှၤလၢပှၤသ့ၣ်ညါပှၤလၢပှၤန့ၣ် ပကဲဒၣ်ပယီၤ ပယီၤ ပယီၤ, တမ့ၢ်ဘၣ်. ပအိၣ်ဒီးပကလုာ် ပအိၣ်ဒီးပတၢ်ဆဲးတၢ်လၤ ပအိၣ်ဒီးပလံာ်ပလဲၢ်ခဲလၢာ်ခဲဆ့ ပအိၣ်ဒီးပနီၣ်တယၢ် ပအိၣ်ဒီးပတၢ်ခဲလၢာ်ခဲဆ့လံန့ၣ်, ဘၣ်မနုၤအဃိသတးလၢပ declare လီၤပသးလၢ independent တဘူးဘၣ်လဲၣ်န့ၣ် မ့ၢ်ဧါ. အဃိန့ၣ် ခဲခဲအံၤန့ၣ် ပဝဲဒၣ်ပှၤကညီတဖုလၢ ပသ့ၣ်ညါလီၤပသးလၢ ပကဲဝဲဒၣ်ပှၤတကလုာ်လၢ အိၣ်ဒီးအထံအကီၢ်န့ၣ်, ပကဆၢထၢၣ်လၢပကစၢ်, ပကဒုးအိၣ်ထီၣ်ပထံပကီၢ်လၢပကစၢ်, ပကဒိးန့ၢ်ပထံပကီၢ်လၢပကစၢ်, ပကလဲၤလၢတၢ်သဘျ့လီၤ. ပတလဲၤလၢပှၤနီတဂၤတၢ်တီခိၣ်ရိၣ်မဲအဖီလာ်ဘၣ်, ပတလဲၤလၢပှၤနီတဂၤအတၢ်ဖံးတၢ်မၤအဖီလာ်ဘၣ်. ဝဲန့ၣ်န့ၣ် သုကနၢ်ပၢၢ်ဝဲဒၣ် sentence တခါလၢ ဖုကဲလိာ်သရၣ်ကဲလိာ် ဒိးထီၣ်ဝဲဒၣ်န့ၣ်လီၤနီၤ. ယမုၢ်နံၤအိၣ်လၢ 23 ဧါ, sorry, sorry. ယမုၢ်နံၤတအိၣ်မး 2023 မး. အဃိသတးန့ၣ် ဘၣ်ဃးဒီးလၢပှၤကညီလၢမ့ၢ်တသ့ၣ်ညါတၢ်စံၣ်စိၤတဲစိၤဘၣ်ဒုးန့ၣ်ခီန့ၣ် စကဲမူကရှင်းပြသု. တၢ်လၢတၢ်ပၢၢ်ဆၢမုၢ်နံၤန့ၣ် တုၤလၢနမ့ၢ် တၢ်ပၢၢ်ဆၢ ပက declare လီၤပသးလၢပမၤတၢ်သဘျ့မုၢ်နံၤနာ်က့န့ၣ် ခီဖျိလၢပသ့ၣ်ညါလီၤသးလၢပကဲပှၤသဘျ့ လၢကီၢ်ပယီၤပူၤ, ပတလီကီၢ်ပယီၤပၢပှၤဘၣ်အဃိသတးန့ၣ် ပကဲထီၣ်ပှၤသဘျ့အဃိန့ၣ် ပ declare လီၤသးလၢပကဲပှၤသဘျ့. တမ့ၢ်လၢပတဲလၢ ပန့ၢ်တၢ်သဘျ့လၢပယီၤဘၣ်. ပှၤန့ၣ် ပန့ၢ်ပှၤတၢ်သဘျ့လၢ January အဝဲဒၣ် 1948 လၢ January 5 သီန့ၣ်လံ. 4 သီ ပကီၤလၤဝါဟ့ၣ်လီၤဝဲဒၣ်ပယီၤကီၢ်တၢ်သဘျ့န့ၣ်, ပန့ၢ်တၢ်သဘျ့လၢန့ၣ်လံ. မတၤတဂၤလၢဟံးက့ၤပတၢ်လဲၣ်. ပှၤတပှၤပယီၤဟံးက့ၤပတၢ်. အဃိသတးန့ၣ် ဆဲးဆ့လီၤ. ပဒိးထီၣ်က့ၤတၢ်ပၢၢ်ဆၢမုၢ်နံၤ, ပဒိးထီၣ်က့ၤဝဲဒၣ်တၢ်သဘျ့မုၢ်နံၤလၢလီၢ်ခံကတၢၢ်တနံၤန့ၣ်လီၤ. ပှၤကညီလၢဟဲပၢပထံပကီၢ်န့ၣ် တမ့ၢ်ပယီၤဘၣ်. ပယီၤန့ၢ်တၢ်သဘျ့ ပပှၤကညီဖိန့ၢ်တၢ်သဘျ့လီၤ. အဃိန့ၣ်ဒီး ပကဒိးထီၣ်ဝဲဒၣ်တၢ်သဘျ့အမုၢ်နံၤန့ၣ် ခီဖျိလၢပသ့ၣ်ညါလီၤပသးလၢ ပကဲကလုာ်တဒူၣ်, ပှၤကညီတဖု, အိၣ်ဒီးအထံအကီၢ်အဃိသတးန့ၣ် ပတလိၣ်ဘၣ်ဒၣ်ပယီၤကဘၣ်ဟဲတီခိၣ်ရိၣ်မဲပှၤဘၣ်, ဒီးပလိၣ်ဘၣ်ဝဲဒၣ်ပကစၢ်တၢ်တီခိၣ်ရိၣ်မဲလီၤလၢ ပကဲဒၣ်ပှၤသဘျ့တဖုလီၤ. အတလိၣ်လၢတၢ်ပၢၢ်ဆၢဝံၤဘၣ်, အတလိၣ်လၢပှၤ ပန့ၢ်တၢ်သဘျ့, တၢ်သဘျ့န့ၣ် ပကဘၣ်သဘျ့ပာ်လၢခဲခဲအံၤမး, ပယီၤန့ၣ် ကသ့ၣ်ညါလၢပှၤန့ၣ် ပလီကီတၢ်မနုၤလဲၣ်. အဃိန့ၣ် ပှၤကညီလၢအမ့ၢ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်စံးတၢ်ကတိၤလၢအထီဒါဝဲဒၣ်လၢပှၤဖးထီၣ်လံာ်စ့မဲာ်ခံကျိၤန့ၣ်ယါ, ထီဒါမးတဘူၣ်ဘၣ်, မဲာ်ဆှးက့ၤအိၣ်သံလိာ်သးလၢထုးလံ, ကၢ်လီၤကိးလၢသုတၢ်အီၣ်လုၢ်ထံလီၢ်ပူၤန့ၣ် မ့ၢ်တနၢ်ပၢၢ်တၢ်စံၣ်စိၤတဲစိၤဒီး ဟးတဲကြီဝဲတၢ်န့ၣ်, သုမ့ၢ်ကၢ်သိးလၢပှၤကညီလၢလဲၤမၤသကိးလၢ NUG တဒူၣ်န့ၣ်ဒုး အကမ့ၢ်ဧါသၢ, ကိးလီၤသးလၢ independent ကဘူၣ်ဝဲလဲၣ်, က declare သးလၢပှၤကညီတကလုာ်တဒူၣ်တထၢလၢကဖံးကမၤဝဲဒၣ်, တဲလီၤသးကဘူၣ်ဝဲလဲၣ်, အဘၣ်လီၤ, ဘၣ်အါကိးပယီၤဒီး မ့ၢ်ဧါ ကတဲလီၤသးလၢစတၢ်ကိးနၤဘၣ် တဲဝဲတဘူၣ်ဒီး, အဃိသတးန့ၣ် ပဝဲဒၣ်ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤပဒိၣ်သ့ၣ်တဖၣ်အတၢ်ဆၢထၢၣ်ဝဲအံၤန့ၣ်, လၢပကိးလီၤသးလၢပှၤကညီလၢအသဘျ့တဖု, ကလဲၤသဘျ့လီၤ. တမၢပှၤပၢပှၤနီတဂၤဘၣ်. ပတဘၣ်ဆဲးဘၣ်ကွၢ်လၢပှၤကညီနီတဒူၣ်ဒူၣ်ဘၣ်. ပသဘျ့အဃိသတးန့ၣ် ပကဒိးထီၣ်တၢ်သဘျ့လၢ ပတဘၣ်ဆဲးလၢပှၤကညီနီတဒူၣ်နီတထၢဘၣ်. အန့ၣ်အဘၣ်လီၤ. အဆါဘၣ်သုသးတထဲန့ၣ်ညါ. ဟါ, ပယီၤပၢသုအနံၣ်ပှဲၤပှဲၤအံၤန့ၣ်, ဟါ, တဘျဲဘၣ်သုတယၤ, ဟါ, ပယီၤပၢသုဒီးသုတန့ၢ် ပမၤတကၢ် ကယံာ်တကၢ် မယၣ်, လံအိၣ်ဝဲယၣ်, စိတ်မပျက်သေးဘူးလား, ဟါ, နင်တို့စိတ်မပျက်သေးဘူးလား. လၢ 1948 January 4 သီ ကီၢ်ပယီၤန့ၢ်တၢ်သဘျ့, အန့ၣ်န့ၣ် ဖဲန့ၣ် ပပှၤကညီဖိဒုးသကိးလၢပယီၤလီၤ. ပှၤဟ့ၣ်လီၤကီၢ်ပယီၤတၢ်သဘျ့န့ၣ် ပၣ်ဃုာ်လၢပပှၤကညီဖိတၢ်သဘျ့. ဘၣ်ဆၣ်သနာ်က့ ပပှၤကညီဖိန့ၣ် အတူၢ်ဘၣ်ဝဲဒၣ် တၢ်သဘျ့ပှဲၤဘျီလဲၣ်. ဟါ ခ့ညိၣ်အစိၤဒီး တဲလၢပကမၤဆိ federal နံၣ် 10, ပကကွၢ်တၢ်အိၣ်သး, အနံၣ် 10 မ့ၢ်ဝံၤန့ၣ် တဲဝဲဒၣ် ကဟ့ၣ်လီၤပှၤကညီဖိနီၢ်ကစၢ်တၢ်ပၢလီၤသး, အနံၣ် 10 ဝံၤန့ၣ် ပယီၤမၤမနုၤလဲၣ်ဟါ, ပယီၤမၤမနုၤလဲၣ်, နသုန့ၢ်မတၤဒ်လဲၣ်ဟါ, သုတန့ၢ်မတၤနီတမံၤ အဃိသတးန့ၣ် ပကဘၣ်ကွၢ်လိထံဂၤကီၢ်ဂၤတၢ်ဖံးတၢ်မၤ, ပကဘၣ်ဒုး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 , တုၤလၢသုဒုးဝံၤမးမ့ၢ်ယါ, နသုတၢ်ဖျဲတဒူၣ်န့ၣ် အိၣ်မနုၤလဲၣ်. ဒုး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 ဒၣ်ဝံၤလီၤ တၢ်ဖျဲတအိၣ် မတၤဒုတအိၣ်, ဘျီဒၣ်က့ၤမၤဒၣ် အ federal စဲထိလိုက်, ငါန့ၣ်ထိမဲ, ငါန့ၣ်ဖံးထီၣ်လဲၣ်, ပယီၤမၤဒီးလၢသီတမံၤဒီး, ဘျီဒၣ်က့ၤစးထီၣ်ဒီးတၢ်ပၢၢ်ဆၢဒီးလံနၤ, က့ၤဒုးဒီးလံ, အန့ၣ်န့ၣ်သုတၢ်အိၣ်မူ, သုလီၤနံၤမး, သုတဲလၢ KTLA အပှၤတဒူၣ်န့ၣ် အပျုၢ်လံ တပျုၢ်ဘၣ်, အတပျုၢ်ဘၣ်. အမၤတၢ်ဒ်သိးဒီးဖုဘိးမၠး ဖုကီၢ်ခိၣ်စီၤဘၣ်အူကၠံ ပာ်လီၤဃာ်ဝဲဒၣ်န့ၣ်လီၤ. အဃိသတးန့ၣ် ပှၤကညီလၢအတစဲးဝဲဒၣ်ပှၤကညီတၢ်သဘျ့ဘၣ်တဒူၣ်န့ၣ်န့ၣ် အကထီဒါဝဲဒၣ်လီၤ. အဘၣ်လီၤ. အကဲပှၤကုၢ်တဘျဲဒံးဘၣ်အဃိသတးန့ၣ် ကထီဒါဝဲဒၣ်လီၤ. ပဝဲဒၣ်ကဲသိးကီၢ်သူလ့ၤအသုးမုၢ်ဒိၣ်ယဲၢ်, သုတဲတၢ်လီၢ်တၢ်ကျဲတအိၣ်ဘၣ်, တအိၣ်ဘၣ်ဆိ, ပကပၢဒီးယတၢ်လၢကလံၤကျါယဲၢ်လီၤ. အဘၣ်မတၤဒုအဃိသတးလဲၣ်န့ၣ်, တၢ်လၢတၢ်မ့ၢ်တၢ်တီန့ၣ်မး, ပကဘၣ်တ့ ပမ့ၢ်နံၤန့ၣ်မး ယတဲနၤ, အကဆါဘၣ်သုသူၣ်သုသး သုကလ့ၢ်သုကမီသုပှ့ၤကဖုတုၤဒၣ်လဲာ်လၢ သုကသူၣ်ထီၣ်က့ၤကီၢ်သူလ့ၤ သုကသူၣ်ထီၣ် federal သုကသူၣ်ထီၣ်ကီၢ်ပယီၤမးန့ၣ် သုကစၢ်ဒၣ်ဝဲမးတသ့ၣ်ညါလၢၤဘၣ်. နဝၤ အအံၤ NUG စစ်မှန်တဲ့ federal democracy ဘာစစ်မှန်တဲ့ federal democracy လဲ အနှစ် 70 ကျော် ငါတို့ကရင်တော်လှန်ရေး federal လုပ်လာတာ ဘာလီမှမရဘူး။ ငါတို့ပြည်သူပဲဒုက္ခရောက် ပြီးတော့ ငါတို့တချို့ခွေးခေါင်းဆောင်တွေ တချို့လည်း ဗမာနဲ့ဖင်လိုဖင်ခံပြီးတော့ သူတို့ရဲ့ပြည်သူဒုက္ခရောက်နေတာကို သူတို့လည်းမမြင် မျက်စိလည်းအကုန်လုံးကန်း ဒီလောက်ထိ သူတို့ကယုတ်မာတာ။ အဲ့ဒါကြောင့်မလို့ လွတ်လပ်ရေးနေ့ ငါတို့ကရင်လူမျိုးတွေ စပြီးတော့လုပ်ပြမယ်။ ဘယ်သူလက်အောက်ကနေမနေဘူးနော်။ အဃိန့ၣ် ပက declare လီၤပသး လၢတၢ်သဘျ့မုၢ်နံၤနာ်က့, ပသ့ၣ်ညါလီၤသးလၢပကဲကလုာ်ဒူၣ်လၢအသဘျ့, ပတဘၣ်သးအိၣ်လၢပှၤကညီနီတဂၤ စုဒုၣ်တီၤလိၤခီဖးလၢ်ဘၣ်အဃိသတးန့ၣ် ပကိးလီၤသးလၢပှၤသဘျ့, နၢ်ပၢၢ်ဧါ. ပတၢ်ပၢၢ်ဆၢန့ၣ် ပကစဲးမၤလီၤ, ပကစဲးပၢၢ်ဆၢလီၤ, ပကစဲး celebrate လီၤ. ဘၣ်ဆၣ်သနာ်က့ မုၢ်တနံၤလၢပဒိးန့ၢ်ဘၣ်က့ၤပှၤကညီကီၢ်သူလ့ၤလဲလံဘျီဒုန့ၣ်, တၢ်ပၢၢ်ဆၢမုၢ်နံၤန့ၣ် ပကက့ၤပာ်လီၤကဒါက့ၤလၢပပှၤကညီဖိအတၢ်စံၣ်စိၤတဲစိၤအပူၤ ထီဘိန့ၣ် ကအိၣ်လၢပကညီတၢ်စံၣ်စိၤတဲစိၤအပူၤလီၤ. ပတမၤလီၤမၢ်နီတခီခီဘၣ်. နၢ်ပၢၢ်ဧါ. မ့ၢ်တနၢ်ပၢၢ်ဘၣ်န့ၣ်မ့ၢ် သုနာ်သံလဲလဲလီၤ. ပှၤကညီလၢအမ့ၢ်နၢ်ပၢၢ်ဝဲဒၣ်တၢ်စံၣ်စိၤတဲစိၤလၢပှၤကညီအကျါမ့ၢ်ဂ့ၤ, ဒီးသ့ၣ်ညါထံဂၤကီၢ်ဂၤအတၢ်အိၣ်သးမ့ၢ်ဂ့ၤ, ပှၤသူၣ်ထီၣ်ထံသဘျ့ကီၢ်သဘျ့န့ၣ် အသူၣ်ထီၣ်ဝဲဒ်လဲၣ်မ့ၢ်ဂ့ၤန့ၣ်, တၢ်စံးတၢ်ကတိၤလၢသုတဲလၢ သုတၢ်ပၢဆှၢတကတၢၢ်ဒံး သုကမၤအီၣ်တၢ်လၢ အဝဲဒၣ်တၢ်သဘျ့မုၢ်နံၤ, ပှၤတဒူၣ်န့ၣ်တကျၢၤသံဘၣ်အဃိသတးန့ၣ် နဟးဟံးန့ၢ်တၢ် ပကတဲလဲၣ် critical thinking တအိၣ်ဘၣ်အဃိသတးန့ၣ်ဒီး အကဟံးန့ၢ်လၢ short message ဘျီဒီး ကဟးမၤထီထီၣ်ဝဲဒၣ် ဟးတဲကရီတၢ်န့ၣ် က့ၤကၢၢ်လီၤသုကိးလၢသုအ့ၣ်သးပူၤန့ၣ် နင်တို့က အောက်တန်းစား သိလား။ အောက်တန်းစားမလို့ ဒီအောက်တန်းစား comment ကို comment လာတာနော်။ ဒီမှာ ငါတို့ကရင်ကလေ ဒီလောက်ထိ အောက်တန်းမကျဘူး။ နင်တို့ comment လိုမျိုး ကျမ ပြန်ပြောရအောင်။ ငါတို့ကရင်လူမျိုးတွေက အောက်တန်းမကျဘူးနော်။ နင်တို့လို စစ်တပ်မျိုး မဟုတ်ဘူးရှင့်။ နင်တို့က လူလိမ်လူညာ ကလိမ်ကကျစ် ရန်ဖြစ်တိုင်း ကရင်ပြည်နယ်မှာ လာနေ၊ လာနေပြီးတော့ ကရင်ကို ပြန်သစ္စာဖောက်။ တချို့ကရင် ငတုံငအါ တချို့တွေလည်း လိုက်ပြီးတော့ ယုံပြီးတော့ ဒုက္ခရောက်တာ သူတို့ပြည်သူ ဟမ်။ အဃိသတးန့ၣ် ဘၣ်ဃးဒီးလၢလံာ်ခံကျိၤဖိလၢသုကနၣ်တရှင်းဘၣ်န့ၣ် စကဲမူဟဲရှင်းသုန့ၣ် သုကနၣ်ရှင်းလံဧါန့ၣ်ဟါ သု KNU ခိၣ်နၢ် မၤတၢ်ပၢၢ်ဆၢနံၣ်ပှဲၤပှဲၤအံၤ နီၣ်ဂံၢ် 1 အပဒိၣ်တအိၣ်ဘၣ်. လၢကလဲၤပဒိၣ်တကကိး ပဒိၣ်ကဘၣ်တဲသကိးတၢ်မးန့ၣ် သုပဒိၣ်တအိၣ်ဘၣ် သုကလဲၤတဲသကိးတၢ်လၢပဒိၣ်ဖဲလဲၣ်တဖုလဲၣ်ဟါ. သုဟးကဲဝဲဒၣ်တၢ်ကရၢကရိတဖုလၢ လံၣ်အီၣ်လီဝဲဒၣ်သုကမျၢၢ်ထံဖိကီၢ်ဖိအနံၣ်ပှဲၤပှဲၤ သုလံၣ်အီၣ်လီတဘူၣ်ဒံးဘၣ် တဘျဲဒံးဘၣ်နီၤ. လၢသုကဆၢထၢၣ်န့ၣ်လၢကမျၢၢ်ထံဖိကီၢ်ဖိအဂီၢ်တဲာ်တဲာ်ဖျုးဖျုးန့ၣ်ကီးန့ၣ် သုဆၢထၢၣ်တဘူၣ်ဒံးဘၣ်နီၤ. သုကဘၣ်ဟးအါကိးဝဲဒၣ် ပှၤကလုာ်ဂၤပယီၤသ့ၣ်တဖၣ်အစိုးရန့ၣ် ပယီၤအစိုးရ က့ၤတဲသကိးကဒါတၢ်လၢ မင်းအောင်လှိုင်အစိုးရ ဘာတွေထူနေတာလဲ ဘာမှမထူဘူး။ ကိုယ့်ခြေထောက်ပေါ် ကိုယ်ရပ်တည်အောင် ကိုယ်ကြိုးစားရမယ် ကရင်လူမျိုးနော်။ ကရင်ကလေ ဗမာပြည်မှာ အများဆုံးပဲ။ ငါတို့ ခွေးခေါင်းဆောင်တွေကြောင့် ငါတို့ကရင်လူမျိုး များများပြား ဒုက္ခရောက်တဲ့အပြင် အများကြီးသေရတယ်။ တော်လှန်ရေး အနှစ် 70 ကျော် လူဘယ်လောက်သေနေလို့လဲ။ ပြန်စဉ်းစားကြည့်စမ်း နင်တို့ရဲ့ပြည်သူဒုက္ခ နင်တို့ရဲ့စစ်သားတော်လှန်ရေးဒုက္ခ ဟမ် နင်တို့ပြန်မမြင်ချင်တော့ဘူးနော်။ ပြည်လဲ သူတို့က ဖိုးကြီးဖြစ်ပြီး သေလည်းမသေနိုင်ဘူး။ ဒီထဲမှာပဲထိုင်ပြီးတော့ ဘာကိုမှလုပ်ပေးလို့ ပြည်သူတော့ ဘာမှမလုပ်ပေးဘူး။ ခွေးသူတောင်းစား ရခိုင်ကို တွေ့ပါလား။ ရခိုင်ခေါင်းဆောင် ပြတ်ပြတ်သားသားပဲ။ သူ့ပြည်သူအတွက်ဆိုရင် သူရပ်တည်ပေးတယ်နော်။ ဘယ်သူ့အတွက်မှလည်း သူမျက်နှာလိုက်ပြီးတော့ ယူတဲ့ခေါင်းဆောင်ထဲမှာ မပါဘူး။ ကရင်ခေါင်းဆောင်ဆိုရင်လေ မစားရဘူးဆိုရင် မလုပ်နိုင်ဘူး။ စားရမှ သူတို့လုပ်တယ်။ အဲ့ဒါကြောင့်မလို့ ကရင်ပြည်နယ် ဒီလောက်ထိ ဒုက္ခရောက်တာ။ အဲ့ဒါကြောင့်မလို့ လွတ်လပ်ရေးနေ့ သူတို့မလုပ်ချင်တာ။ အအံၤသု declare လီၤပှၤသးလၢသုကလဲၤလၢသုကစၢ်နီၢ်ကစၢ်တၢ်ပၢလီၤသး, ပတအါကိးဘၣ်ညီနီတဂၤဘၣ်. ပပှၤကညီဖိပကဒုးန့ၢ်က့ၤပကစၢ်ထံကီၢ်, ကမျၢၢ်ထံဖိကီၢ်ဖိဆၢထၢၣ်လၢသုဒီဒူၣ် ပှၤကညီလၢလီၤမုၢ်လီၤဖးခါက့ၤမၤသကိးလၢသုဒီဒူၣ်, နသုတဲလၢသုဒုးန့ၢ်သုထံသုကီၢ်မးန့ၣ် သု declare လီၤသးမးတဘူၣ်ဘၣ်န့ၣ် သုဒုးန့ၢ်မတၤဒုလဲၣ်ဟါ, ဟါ သုဒုးဒၣ်လၢသုကစၢ်စံးဘှါယ့, သုကစၢ်ဟၢဖၢဆး, သုကစၢ်ဟံၣ်ဖိဃီဖိဂီၢ်, သုနၤသံ, မၤအံၤန့ၣ်ယသးနီတစဲးတဂ့ၤ. ကဲပှၤသဘျ့တဖုမးန့ၣ်, ပှၤကဒိးထီၣ်တၢ်သဘျ့မုၢ်နံၤမးန့ၣ်, သးတမုာ်ဘၣ်တနီၤဒံး. နသုဘၣ်သးကဲပယီၤကုၢ်န့ၣ် လဲၤကဲဟီ, ဝဲဒၣ်ပကဲပှၤသဘျ့တဖုန့ၣ်, ပက declare သးလၢပသဘျ့လီၤ, ပကမၤတၢ်လၢတၢ်သဘျ့ခဲလၢာ်လီၤ. ပတမၤလၢပှၤကညီနီတဒူၣ်နီတထၢဖးလၢ်ဘၣ်. နၢ်ပၢၢ်ဧါ, BGF မောင်ချစ်သူအကြောင်း နည်းနည်းပြောပေးပါလား။ မောင်ချစ်သူက ဘာဖြစ်နေလို့လဲ ဟမ်။ သူ့စီးပွားရေးနဲ့ သူလုပ်တယ်။ သူ့လူမျိုးအတွက် သူလုပ်ပေးတယ်။ ဒါပဲ။ မကောင်းတာ မောင်ချစ်သူ မဟုတ်ဘူးနော်။ မောင်ချစ်သူ ဒီလိုမျိုးဖြစ်တာလဲ မစုကြည်ကြောင့်။ ဒီတရုတ်တွေကို မစုကြည်ခေါ်လာလို့ မောင်ချစ်သူနဲ့ တရုတ်ဖြစ်၊ မောင်ချစ်သူနဲ့ တရုတ်နဲ့ အလုပ်လုပ်ဖြစ်သွားတာနော်။ ဒီ KNU ခေါင်းဆောင် လက်မှတ်ထိုးပေးလို့ သူလုပ်လို့ရတယ်။ ဒါကို နင်တို့ ပြန်တွေးကြည့်။ ဘယ်သူအပြစ်လဲဆိုတာ နင်တို့ ပြန်တွေးကြည့်။ မောင်ချစ်သူအပြစ်လား၊ KNU အပြစ်လား၊ မင်းအောင်လှိုင်နဲ့ အောင်ဆန်းစုကြည်အပြစ်လားဆိုတာ နင်တို့ ပြန်တွေးကြည့်။ အခုချိန်မှ နော်၊ အခုချိန်မှ မောင်ချစ်သူ မကောင်းကြောင်းပဲ နင်တို့ လိုက်ပြော။ လုပ်တဲ့လူကတော့ နင်တို့ မပြောဘူးနော်။ မောင်ချစ်သူက ခွေး၊ နင်တို့အတွက် ခွေးဖြစ်ပါစေ၊ ငါတို့ ကရင်လူမျိုးအတွက် ခွေး ဘယ်တော့မှ မဖြစ်ဘူး။ သိလား။ ငါတို့ ကရင်ကလေ၊ ကရင်လူမျိုးကိုပဲ အားပေးတယ်၊ ကရင်လူမျိုးကိုပဲ ချစ်တယ်။ ပြီးတော့ ငါတို့ ကရင်ခေါင်းဆောင်တွေက မကောင်းဘူးဆိုရင်၊ မောင်ချစ်သူက မကောင်းဘူးဆိုရင် ရွှေကုက္ကိုက ဒီလောက်ထိ တိုက်တွေဘာတွေ ကြီးလာမှာ မဟုတ်ဘူး။ မကောင်းတာ နင်တို့ရဲ့ မစုကြည်တွေနော်။ နိုင်ငံရေးလည်း မသိ။ ပြီးတော့ ဗမာပြည်တစ်ခုလုံး ပျက်စီးအောင် သူလုပ်သွားတယ်။ ငါတို့ ကရင်ပြည်နယ် ဖာရုံဖြစ်အောင် လာလုပ်တယ်။ ကာစီနိုရှိလာအောင် သူတို့ တရုတ်တွေ ခေါ်လာတယ်။ ဘယ်သူခေါ်လာတာလဲ တရုတ်တွေ။ နင်တို့ရဲ့ မစုကြည်ပဲနော်။ ဒီတရုတ်ဂိုဏ်းတွေ ဖြစ်လာအောင် ဘယ်သူက ဆွဲထုတ်ပေးတာလဲ။ ကွယ်ထူဝင်းနဲ့ Roger Khin ပဲလေ။ အခုမှ မောင်ချစ်သူ မောင်ချစ်သူ မကောင်းကြောင်း လာမပြောနဲ့။ မောင်ချစ်သူအကြောင်း ပြောစရာမလိုဘူးနော်။ ခေခေဖာ ဘယ်လိုဖြစ်လာတာလဲဆိုတာ နင်တို့ ပြန်စဉ်းစား၊ ပြန်စုံစမ်းကြည့်စမ်း။ ငါတို့ ကရင်ပြည်နယ်မှာ တစ်ခုခု အမြို့တွေဘာတွေ နည်းနည်းပါးပါး ရှိလာခဲ့မယ်ဆိုရင် ဘယ်သူက မနာလိုဖြစ်သွားတာလဲ။ ဗမာလူမျိုးပဲ။ ငါတို့ ကရင်ပြည်နယ် ပျက်စီးအောင် ဘယ်သူလာလုပ်သွားတာလဲ။ ဗမာလူမျိုးပဲ။ ဘာဖြစ်လဲ။ သူတို့က ဗမာလူမျိုးကြီးဝါဒ စိတ်ထဲမှာ ရှိတယ်လေ။ တိုင်းရင်းသားအကုန်လုံးစီ အောက် သူတို့က ပြည်မ၊ သူတို့ကို သူတို့ ပြည်မလို့ ခေါ်ပြီးတော့ ငါတို့ ပြည်နယ်လို့ ပြန်ခေါ်တာ ဗမာလူမျိုးနော်။ ရှင်းတယ်နော်။ တရုတ်တွေက လာတာ ဘယ်သူက ခေါ်လာတာလဲ။ NLD ခေါင်းဆောင် မစုကြည်နဲ့ အလုပ်လုပ်တဲ့ ကောင်တစ်ယောက် နာမည် မမှတ်မိတော့ဘူး။ မင်းအောင်လှိုင် မပါဘူး အဲ့ဒီအချိန်မှာ။ NLD ခေါင်းဆောင် ခေါ်လာတာရှင်။ ပြီးတော့ ဘယ်သူက ဆွဲထုတ်ပေးတာလဲ။ KNU ခေါင်းဆောင် ဆွဲထုတ်ပေးတဲ့ နယ်မြေငှားဖို့အတွက်။ ဒါကို နင်တို့ ပြန်စဉ်းစား၊ ပြန်စုံစမ်းကြည့်စမ်း။ အခုကျမှ အမေစုနဲ့ မဆိုင်ဘူးတဲ့။ အေးလေ၊ ပြန်စုံစမ်းကြည့်ပေါ့ရှင်။ NLD ခေါင်းဆောင်က ဘယ်သူလဲ။ မစုကြည် မဟုတ်ဘူးလား။ အဲ့ဒီအခေတ်မှာ ဟမ်။ ဒီမှာ လူဆိုတာလေ၊ သူများကို မကောင်းကြောင်းပဲ လိုက်မပြောနဲ့ရှင့်။ ခေါင်းဆောင်တိုင်းမှာ သမိုင်းရှိတယ်။ နင်တို့ရဲ့ မစုကြည်သမိုင်းကို ပြန်စုံစမ်း။ သိလား။ NLD နာမည်ပျက်ပြီးတော့ အခုက NUG ပြန်ပြောင်းသွားတာ။ ငါတို့ ကရင်တွေက ငတုံးမဟုတ်ဘူးရှင့်။ သိလား။ ဗိုလ်ချစ်သူအကြောင်း လာမပြောနဲ့။ စောချစ်သူက ငါတို့ ကရင်လူမျိုးအပေါ်မှာ ဘယ်လောက်ထိ ကောင်းလဲဆိုတာ ငါတို့ အသိဆုံး။ သူ့ပြည်သူတွေ အကုန်လုံး ဒုက္ခမရောက်ဘူး။ ငါတို့ KNU ခေါင်းဆောင်တွေကလေ စကစနဲ့ အလုပ်လုပ်တယ်။ ပြီးတော့ သူ့ရဲ့ပြည်သူလည်း စစ်ပြေးလည်း ရှောင်ရတယ်။ ဘာတွေလဲ။ ငါတို့ကရင် စောင့်ရှောက်မရှိတာ မဟုတ်ဘူး။ အမှန်တရားကို ပြောလို့ နင်တို့ မကျေနပ်တာ သိလား။ ငါကျေနပ်တယ်။ နင်တို့ ဗမာတွေလေ များများလာကြည့် သိလား။ များများလာကြည့်။ ငါပြောရတာ အားရစရာပဲ သိလား။ နင်တို့ပဲ ငါတို့ကရင်လူမျိုး လာဖျက်ဆီးတာ။ ပြီးတော့ ငါတို့ကရင်ပြည်မှာ ဖာရုပ်လား ဘာရုပ်လား လိုက်ပြောတာ။ ဘယ်သူက ခေါ်လာတာလဲ။ ဟမ်။ မပြောချင်ဘူး သိလား အကုန်လုံး။ ပြောမယ်ဆိုရင် သွေးခွဲတာတို့ ဘာတို့ဆိုပြီးတော့ ပြောဦးမှာ။ ကျမတော့ ဗမာလူမျိုးကို အကုန်လုံး မပြောပါဘူး။ လူဆိုတာ ကောင်းရှိတယ်၊ ဆိုးရှိတယ်လေ။ ဟုတ်တယ်မဟုတ်လား။ ဒါပေမဲ့ နိုင်ငံရေးနဲ့ ပတ်သက်လာရင် ဗမာလူမျိုး ဗမာတော်လှန်ရေးနဲ့ ပြန်ပြီး ပူးပေါင်းကြည့်လိုက်။ ရှုံးရမှာ ကရင်၊ ရှုံးရမှာ တချို့တိုင်းရင်းသား၊ ဗမာတွေပဲ နိုင်နိုင်နိုင်နေကြတာပဲလေ။ အဲ့ဒါကြောင့်မလို့ ကျွန်မက သတိပေးတာနော်။ မမုန်း၊ ပြည်သူဆိုတော့ မမုန်းပါဘူး။ PDF ကလေးတွေလည်း မမုန်းဘူး။ အများများပြား အသက်ပေးရတယ်။ ဘာဖြစ်လဲ။ ခေါင်းဆောင်မကောင်းလို့လေ။ ခေါင်းဆောင်မကောင်းလို့ ပြည်သူသေတာ။ ဘာမှ ဘာလဲ။ It's not new. ဒါအသစ်မဟုတ်ဘူး။ အနှစ် 70၊ 80 ကျော်နေပြီ။ နော်။ အဃိန့ၣ် ပပှၤကညီဖိန့ၣ်မး ပှၤတဲလီၤသးလၢပှၤကဒိးထီၣ်တၢ်သဘျ့မုၢ်နံၤန့ၣ် ဆိက့ဘိကသံ သုအိၣ်လၢပယီၤတၢ်ပၢတၢ်ပြးဖီလာ်တဘျဲဒံးဘၣ်အဃိသတးန့ၣ် သုတလီၢ်ကီၢ်လွတ်လပ်ရေးမုၢ်နံၤဘၣ်, သုတလီၢ်ကီၢ်တၢ်သဘျ့မုၢ်နံၤဘၣ်. နဝါ မဆုကၠံကို စော်ကားတာမဟုတ်ဘူး၊ အမှန်တရားကို ပြောတာ။ ငါတို့ KNU ခေါင်းဆောင်တချို့တွေက စော်ကားတာလည်း မဟုတ်ဘူး၊ အမှန်တရားကို ပြောတာ။ KNU ထဲမှာ ကောင်းတဲ့ခေါင်းဆောင် အများကြီးရှိတယ်။ အဲ့ဒါကြောင့်မလို့ ငါတို့တော်လှန်ရေးက အခုချိန်ထိ မပျက်စီးသေးတာနော်။ အကို၊ ကောင်းတဲ့ခေါင်းဆောင်ထဲမှာ အကုန်လုံးကို လေးစားတယ်။ မကောင်းတဲ့ခေါင်းဆောင်ဆိုရင် စော်ကားတယ်။ ဘာဖြစ်လို့လဲ။ ဒေါ်အောင်ဆန်းစုကြည် ကျန်းမာရဲ့လား။ ဒေါ်အောင်ဆန်းစုကြည်က အေးဆေးပဲ။ သူ့အတွက် မပူနဲ့။ ဆေးဆရာလည်းရှိတယ်။ ဆရာဝန်လည်းရှိတယ်။ သူ့ဘေးမှာ လူတဘို့ကြီးရှိတယ်နော်။ သိပ်ပြီးတော့ မပူနဲ့ သိလား။ ဗမာတော်လှန်ရေး၊ ဗမာပြည်နယ်တော်၊ ဗမာနိုင်ငံတော်လှန်ရေးဆိုတာ ဒီလိုပဲ သူများကစားတာ။ ငါတို့တိုင်းရင်းသားတွေပဲ ဘာလဲ၊ ဦးနှောက်ရှိရမယ်။ သိလားနော်။ ငါတို့မှာ ဘယ်သူ့ပိုက်ဆံနဲ့ ကိုင်လဲ။ ငါတို့က ခွေးပိုက်ဆံ ကိုင်နေတယ်လေ အခုက။ နင်တို့ပြောတာ မြန်မာပြည်ပိုက်ဆံပဲ ကိုင်နေတယ်မဟုတ်လား။ လာမေးချင်တာလား။ ဟုတ်တယ်။ ငါတို့က ခွေးပိုက်ဆံ ကိုင်နေတယ် အခုက။ ခွေးရုပ် ကိုင်နေတယ်လေ။ အဲ့ဒါကြောင့်မလို့ ငါတို့ ပြန်ကိုက်ရတာပဲ။ နားလည်တယ်နော်။ ဒီမှာ တချို့ကရင်မဆိုရင် နင်တို့ သွားစမ်းကြည့်၊ ပြောချင်တယ် ပြောလို့ရတယ်နော်။ ဒီကရင်မတော့ နင်တို့ ဘယ်လောက်ပဲပြောပြော၊ ဘယ်လောက်ပဲဆဲဆဲနော်၊ စောက်ကြည့်မစိုက်ဘူးရှင်။ အမှန်တရားကို ပြောတဲ့လူတိုင်းက သူများအတွက် ခါးတယ်လေ။ သူများမကြိုက်ကြဘူး။ သူများမုန်းတာများတယ်။ ဒါပေမဲ့ ဘာမှမဖြစ်ပါဘူး။ အမှန်တရားကို ပြောတယ်ဆိုရင် တချို့လူအတွက် ဘာလဲ၊ အကျိုးမရှိပါစေ၊ တခြားလူအတွက် အကျိုး၊ အမှန်တရားကြိုက်တဲ့လူကတော့ အကျိုးရှိတယ်လေနော်။ ဒီကောင်မ ဘာတွေပြောနေတာလဲ၊ နားမလည်ဘူးဆိုရင် လာနားမထောင်နဲ့နော်။ ဖိတ်ခေါ်ထားတာလည်း မဟုတ်ပါဘူးရှင်။ အဃိသတးန့ၣ်နီၤ, ပှၤကညီလၢတလီၢ်ကီၢ်ထံသဘျ့ကီၢ်သဘျ့ ပၣ်ဃုာ်လၢပသမံထိဒံးဖဲန့ၣ်, ပှၤကညီလၢတသ့ၣ်ညါတၢ်သဘျ့ဘၣ်မုၢ်နံၤဘၣ်န့ၣ် ပၣ်ဃုာ်လၢသမံထိဒံးဖဲန့ၣ်, အဝဲန့ၣ်ရှင်းလင်းသနီၤ, KNU အထံရူၢ်ကီၢ်သဲးအတၢ်လဲၤကျဲဝဲန့ၣ် ဖးန့ၣ် အဃိသတးန့ၣ်နီၤ, စကဲမူဟဲရှင်းပြဝဲဒၣ်ဘၣ်ဃးဒီးလၢ လွတ်လပ်ရေးမုၢ်နံၤဒီးတၢ်ကမၤပတုာ်တၢ်ပၢၢ်ဆၢမုၢ်နံၤ, တၢ်ပၢၢ်ဆၢန့ၣ် ပကဘၣ်စံးပၢၢ်ဆၢလီၤ. ဘၣ်ဆၣ်သနာ်က့ ပကဲထီၣ်ပှၤကညီတကလုာ်န့ၣ် ပကဘၣ်သ့ၣ်ညါလီၤသးလၢ ပသဘျ့လၢ ပှၤကီၢ်ဒူၣ်ဒီးအဖီလာ်, ပကမၤန့ၢ်က့ၤပထံသဘျ့ကီၢ်သဘျ့, ပကလဲၤလၢပကစၢ်တၢ်သဘျ့, ပကလဲၤလၢပဝဲဒၣ်လီၤ. အဝဲန့ၣ်န့ၣ် စကဲမူခဲတဲသုလၢတၢ်ထါညါဘၣ်ဃးဒီးလၢတၢ်သဘျ့လၢ အဝဲဒၣ်ပှၤထီဒါတၢ်အါဒံအါဂၤလၢအတနၢ်ပၢၢ်ဝဲဒၣ်သမိုင်းဘၣ်တဒူၣ်န့ၣ် အဃိသတးန့ၣ် စကဲမူ တဟါညါအံၤန့ၣ် စကဲမူကတဲသုလၢ နၤလၢအဂ့ၤ ဟါလၢအဂ့ၤကိးဂၤဒဲးလီၤ. ယွၤကဆိၣ်ဂ့ၤနသုကိးဂၤဒဲးလီၤ. တဲဒၣ် ဒေါ်စု မှားလို့လား။ မမှားပါဘူး။ ခေါင်းဆောင်တိုင်းမှာ အကုန်လုံးမမှားသလို အကုန်လုံးလည်း မကောင်းဘူးလေ။ ဒါပေမဲ့ ဒေါ်စုကတော့ အများကြီးမှားခဲ့တယ်။ သူ NLD ခေတ်ကတည်းက သူဘာလုပ်ခဲ့လဲဆိုတာ ရိုဟင်ဂျာလူတွေလည်း သူဖျက်တဲ့ များများပြားတင်ရတယ်။ ရခိုင်ပြည်နယ်မှာလည်း လေယာဉ်နဲ့ ဘာလဲ ဗုံးသွားကြဲတယ်။ ဘယ်သူက ဘယ်သူလက်ချက်လဲ။ နင်တို့ရဲ့အမေ အောင်ဆန်းစုကြည်လက်ချက်ပဲလေ။ ဒါကတော့ ဗမာတကျ ကရင်တကျ ဗမာတကျ ချင်းတကျ ဗမာတကျ ရခိုင်တကျ ဒီအစိုးရဖြစ်လာပြီးကတည်းက ဘာတကျမှ ငါတို့မရဘူးနော်။ တပြားတော့မှလည်း ငါတို့မရဘူး။ မင်းအောင်လှိုင်နဲ့ အောင်ဆန်းစုကြည်က တပုံတည်းပဲပေါ့။ မကွာဘူးလေ။ ကျမအမြင် ကရင်မတယောက်အမြင်ဆိုရင် အတူတူပဲ သူတို့။ ဗမာလူမျိုးကြီးဝါဒ သူတို့စိတ်ထဲမှာ ဘယ်တော့မှမပျောက်သရွေ့ သူတို့ကပြည်မတဲ့ ငါတို့ကပြည်နယ်တဲ့ အဲ့ဒီကတည်းက ငါတို့သိထားပြီးသားလေနော်။ ရှက်စရာကြီးပါလားရှင့်။ အဃိန့ၣ် နၤလၢဂ့ၤကိးဂၤဒဲး ဖဲရှင်းပြတိုက်ပွဲအံၤန့ၣ် ပအဲၣ်ဒိးလၢပှၤကညီဖိသ့ၣ်တဖၣ်ကသ့ၣ်ညါလီၤက့ၤအသးလၢ အကဲဒၣ်ပှၤကညီတဒူၣ်တထၢ လၢအိၣ်ဒီးအတၢ်ဆဲးတၢ်လၤ အိၣ်ဒီးအဝဲဒၣ် အထူသနူ အိၣ်ဒီးအတၢ်ဂ့ၢ် အဝဲခဲလၢာ်ခဲဆ့ ဝဲၤကျိၤဝဲၤဒ့ခဲလၢာ် အဃိသတးန့ၣ်ဒီး ယအဲၣ်ဒိးတဲသုတခါလၢ ပကသူၣ်ထီၣ်က့ၤပထံသဘျ့ကီၢ်သဘျ့န့ၣ် ပလိၣ်ဘၣ်ဝဲဒၣ် တၢ်သဘျ့မုၢ်နံၤလၢ ပကဘၣ်မၤသဘျ့ဆိပသးလၢပှၤအဂၤ ဝံၤမးလီၤ. ပကသဘျ့ ပမ့ၢ်မၤပ့ၤပိာ်သးလၢပှၤအဂၤန့ၣ် ပသဘျ့လၢပှၤအဂၤ စုဒုတီၤလိၤဖးလၢ်တန့ၢ်နီတခီခီဘၣ်. အဃိသတးန့ၣ် စကဲမူဘၣ်သးဟဲဟ့ၣ်သု message လၢတနံၤညါအံၤလီၤ. တၢ်ဘျုးကိးဂၤဒဲး ယွၤဆိၣ်ဂ့ၤနသု။